အဟါညါအံၤ ကတဲသကိးဒီပုၢ်ဒီဝဲၢ် ပူဖိတယုၢ်, ပူတယုၢ်အခိၣ်တီမ့ၢ်ဝဲဖိဃဲလၢ အဒ့တၢ်သ့သးဝံၣ်တၢ်သ့ဖျဲးလီၤ. ကျဲတၢ်လၢပျၢၤလီၤ. ကဲလၢပျၢၤတဘျီတဲဝဲ, ဖိဃဲအဝဲတဂၤန့ၣ် တဲဝဲ အိၣ်ဒီးဖံခံဂၤ, ဖိဃဲတဂၤန့ၣ် အဝဲန့ၣ် ဒ့တၢ်မုာ်မး, ဒ့တၢ်သ့မး, သးဝံၣ်တၢ်မုာ်မး တဲဝဲ. တနံၤတခီလၢ လၢကျိးလၢ စီၤပၤလၢန့ၣ်အိၣ်, စီၤပၤတဝ့ၢ်န့ၣ် စီၤပၤတဝ့ၢ်န့ၣ် စီၤပၤတဂၤန့ၣ် ဖိမုၣ်နွံဂၤ, ဖိမုၣ်နွံဂၤ ဖိမုၣ်လၢအသဒါဂၤန့ၣ် နၢ်ဟူဝဲဒၣ် ဖိဃဲတဂၤန့ၣ် တၢ်သူၣ်သးဆၢမုာ် တၢ်ဒ့တၢ်အူမုာ်န့ၣ် မိၢ်နၢ်ဟူဝဲသးဘီ, မ့ၢ်ဝဲအဘၣ်မၤလိာ်န့ၣ်ဖိဃဲန့ၣ်, လၢကဘၣ်ဘၣ်န့ၣ်လီၤ. ဖိဃဲကဒီးတူၢ်လိာ်စီၤပၤဒီး စီၤပၤတဲယကဲဘၣ်တဲဝဲ, ပှၤတယကဲဘၣ်နီၤ ဖိမုၣ်သဒါန့ၣ် နဘၣ်လၢတီမ့ၢ်တီထံလၢဒုးမ့ၢ်ဒုးထံနဘၣ်, ဖုးလီၤခဲလီၤယံာ်ဒီးယံာ်ဒီးဘီ စီၤပၤကွၢ်ဘီအလွဲၢ်ဘၣ်လၢၤဘၣ်. ယနာ်ဖိမုၣ်သဒါန့ၣ် ကနလိၣ်ဘၣ်မနုၤလဲၣ်. နလိၣ်ဘၣ်ဒီးဘၣ်ကမၤလၢပှဲၤနၤလီၤ တဲဝဲ. အမိၢ်အဘၣ်လၢအတဲနၤဘၣ်န့ၣ် ပၢ်ဧၢ, ဒီးတဲနၤ, သုအဲၣ်ဒိးနၢ်ဟူအဖိဃဲတဂၤန့ၣ် အတၢ်သးဝံၣ်လီၤ တဲဝဲ. သုမ့ၢ်နၢ်ဟူဖိန့ၣ် တၢ်ဆါကဘျါလီၤ သးကမံၤကဘဲလီၤ တဲဝဲ. အနမၤဘၣ်ဘၣ်နၤ နမ့ၢ်ဖိစီၤပၤကဒီးအဲၣ်ဘၣ်ဖိမုၣ်သဒါလီၤ. နမ့ၢ်စီၤပၤမၤမိၢ်မၤပှဲၤကလီၤ ဒီးမၤမိၢ်မၤပှဲၤနွံနွံနၤဒီး ကွဲကဒီးဖိဃဲန့ၣ်ကလီၤ တဲဝဲ. ကွဲန့ၣ်ဖိဃဲန့ၣ်ဒီးတဲဝဲ, ဖိဃဲဟဲကလီၤ တဲဝဲ. ဖိဃဲန့ၣ်ဟဲဒီး မိၢ်ပၢ်မုၣ်ဖိလဲၤကွၢ်ခီကလီၤ တဲဝဲ. မိၢ်ပၢ်မုၣ်ဖိဃုဂၤန့ၣ်တဲဝဲ ကွၢ်ခီကလီၤ ဖိဃဲထီၣ်ကလီၤ လၢကၠးဖိန့ၣ်, ကၠးဒီးတ့ကဒီးဒ့ကလီၤ တဲဝဲ. တ့တၢ်သးဝံၣ်လီၤ တၢ်သးဝံၣ်န့ၣ်သးဝံၣ်ဝဲဒ်အံၤ တဲဝဲ. ဖိဃဲတၢ်သးဝံၣ်န့ၣ် သးဝံၣ်ဝဲဒ်အံၤ, ဒ့တူၢ်တီတဲဝးဖျၢၣ်ချံ, ထိၣ်ကလဲၤဖးနံၣ်ကမှံ, ဆီဆ့ဖိအမဲာ်ဘျီလံ, ဘၣ်ဆၣ်နံၣ်ကမှံထီၣ်ဒံး ကွဲသးဝံၣ်ပျဲနၤဧၢ, ပယီၤနံၤတရၤဒီဒူၣ်န့ၣ်တဲဝဲ, ပယီၤတနၢ်ဟူတသးဝံၣ်နီၢ်ဃီတဲဝဲ. ဖိဃဲသးဝံၣ်ကဒီး, ဒ့တူၢ်တီတဲဝးဖျၢၣ်ချံ, ထိၣ်ကလဲၤဖးနံၣ်ကမှံ, ဆီဆ့ဖိအမဲာ်ဘျီလံ, ဘၣ်ဆၣ်နံၣ်ကမှံထီၣ်ဒံး အါ, နပှၤဖိကနၣ်ဘီ နပှၤဖိတဝဲန့ၣ် တၢ်သးဝံၣ်န့ၣ်အိၣ်လၢလၢယၤ, အိၣ်ဒီးဝဲန့ၣ်လၢ, ဖိဃဲအိၣ်ဒံး, အိၣ်ဒီး, တၢ်ကသးပျးလၢကီၤလၤဝါကျိာ်ဃီဒံး, တၢ်ကသးပျးဆဲးပျးနီၤကီၤလၤဝါကျိာ်ဒံး, ဖိဃဲဒ့ကဒီး, သးဝံၣ်ဒ့ကဒီးတၢ်ဒ့ဒီး သးဝံၣ်ဒီး ဒ့တူၢ်တီတဲဝးဖျၢၣ်ချံ, ထိၣ်ကလဲၤဖးနံၣ်ကမှံ, ဆီဆ့ဖိအမဲာ်ဘျီလံ, ဘၣ်ဆၣ်နံၣ်ကမှံထီၣ်ဒံး, သးဝံၣ်လၢကီၤလၤဝါန့ၣ်ဝဲ, စ့န့ၣ်စ့န့ၣ်ဖျီသဟါ, ယၤယံၤလဲၤလံယပျံၤကၠီ, စ့န့ၣ်န့ၣ်ဖျီသဟါ, စ့န့ၣ်ဖျီသဟါ အါ, ပှၤဖိသဒါတဘီကၢ်ဘၣ်, အသူၣ်ဖှံသးညီဘီန့ၣ်, ဒီးပညီအါပ့ၤကဘီဒီး ဒီဒူၣ်န့ၣ် တသးဝံၣ်ပှဲၤတနၢ်ဟူနီၢ်ဃီဒီးတဲဝဲ, ယဘၣ်, နမ့ၢ်, ဖိဃဲသးဝံၣ်သးဝံၣ်သးဝံၣ် တသးဝံၣ်နီၢ်ဃိဘၣ် အိၣ်ဒီးဝဲန့ၣ်လီၤ, တဲဝဲ, သးဝံၣ်ဒီး ဒ့တူၢ်တီတဲဝးဖျၢၣ်ချံ, ထိၣ်ကလဲၤဖးနံၣ်ကမှံ, ဆီဆ့ဖိအမဲာ်ဘျီလံ, ဘၣ်ဆၣ်နံၣ်ကမှံထီၣ်ဒံး, စ့န့ၣ်စ့န့ၣ်ဖျီသဟါ, ယၤယံၤလဲၤလံယပျံၤကၠီ, စ့န့ၣ်န့ၣ်ဖျီသဟါ, စ့န့ၣ်ဖျီသဟါ နမ့ၢ်, ဖိကနၣ်မုာ်ဝဲန့ၣ်, နဖိန့ၣ်တသးဝံၣ်လၢယၤ, အိၣ်ဒံးဧါ, ဖိဃဲတဲန့ၣ်, ဖိဃဲတဲအိၣ်ဒံး ဒံးဆၢဒံး, တဲဝဲ, သးဝံၣ်အိၣ်ဒံးဆၢဒီးသးဝံၣ်ပျး, နဲဒိးနၢ်ဟူဒံးဧါ, တဲဒိးနၢ်ဟူ, ဝဲသးဝံၣ်လီၤ ဟးဟိဟးဟိ ပြူနါန့ၣ်, ထိၣ်ကလဲၤလီၤအီၣ်ဘု, ဆီဆ့လီၤပျးဘ့ၣ်, ပညီနံၤတဘီဒီဒူၣ်ညါန့ၣ်, ဝဲသးဝံၣ်လီၤ, ဟးဟိ ဟးဟိ ပြူနါဒ့, ထိၣ်ကျဲလၢအီၣ်ဘု, ဆီဆ့လီၤပၠးဘ့, ဟးဟိ ဟးဟိ ပြူနါဒ့, ထိၣ်ကျဲလၢအီၣ်ဘု, ဆီဆ့လီၤပၠးဘ့, မ့ၢ် နဖိသံကွၢ် ဖိခဲ သးဝံၣ်လၢာ်ယါ, ဘီဒုး, တၢ်ဘှဲသးဝံၣ်တဒိးလံ လၢာ်ဂီၤလံ, သးဝံၣ်တဘၣ်လၢၤဘၣ် ဆူဂဲၤတဝဲ, နမ့ၢ်လီၤ, ဟဲက့ၤလီၤ, နမ့ၢ်လီၤ, မ်ကွဲအီၤသး, နမ့ၢ်န့ၣ်, ဖိခဲကၠီဝဲတၢ်ဒ်တကး, ကၠီ, တၢ်အိၣ်တၢ်ဆိးလီၤန့ၣ်ဟံးန့ၣ် နမ့ၢ်လီၤ ပဖိန့ၣ် ဖိခဲန့ၣ် ကၠဲးဝဲလံနၤ, ပဝဲဂ့ၤဘၣ် ကၠဲးဝဲလံနၤ, သးသယုၢ်ဘၣ် သးဝံၣ်ယိလၢ, သးယုၢ် သးဝံၣ်, သးသယုၢ် သးဝံၣ်တတယိန့ၣ်လၢ, ဒ့တူၢ်တၢ်တဲပှၤပျုၢ်ချံ, ထိၣ်ကျဲဖးနံၤကမှံ, စီၤဆ့ဖိအမဲာ်ဘျီလံ, ဘၣ်ဆၣ်နံၤကမှံထီၣ်ဒံး, စ့ငရဲစ့ငရဲဖျိးသး, ယၤယံလၢလံယၤပျ့ဆီ, စ့ငရဲန့ၣ်ဖျိးသး, စ့ငရဲဖျိးသး, ဟးဟိ ဟးဟိ ပြူနါဒ့, ထိၣ်ကျဲလၢအီၣ်ဘု, ဆီဆ့လီၤပၠးဘ့, ပဖိန့ၣ်အိၣ်န့ၣ်, အသးန့ၣ်ဆိကမိၣ်ဝဲသးဝံၣ်ယိန့ၣ်မ့ၢ်န့ၣ်, အီၣ်မ့ၤတဘၣ်, ဒုးမ့ၢ်ဒုးတံဖုလီၤဃဲၤလၢတၢ်ဆိကမိၣ်ဖိခဲန့ၣ် ကဝဲဝဲန့ၣ်တဘၣ်, အီၣ်မ့ၤကဘၣ်သံကွၢ်ဖိမုၣ်ဧၢ, ဖိမုၣ်ဒါ နလိၣ်မနုၤလဲၣ် တဲဝဲ, တဲန့ၣ်အပၢ်န့ၣ် သဲတလိၣ်တၢ်နီတမံၤဘၣ် တဲဝဲ, ဖိမုၣ်ဂီၢ်အပၢ်ဂီၢ်သံကွၢ် နမ့ၢ်လိၣ်တၢ်တမံၤဒၣ်လၢ ဘၣ်သူၣ်ဘၣ်သးနတဲပၢ် တဲဝဲ ပၢ်ကမၤစၢၤနၤ တဲဝဲ, နဘၣ်အိၣ်ယဲဘၣ် နဖုလီၤဃဲၤလီၤလံ နကသံ တဲဝဲ, နမ့ၢ်တဲန့ၣ်အပၢ်န့ၣ် တဲဝဲ တဲ မိၢ်ထံၣ်ဝဲသးဖိဃဲလီၤ, ဖိဃဲတၢ်သးဝံၣ်န့ၣ်အိၣ်ဃာ်လၢသးပူၤလီၤ, တၢ်သယုၢ်သးလီၤ, တမ့ၢ်ထံၣ်ဘၣ် တမ့ၢ်တအိၣ်ဘီၣ်ပူၤဒီး တၢ်ဆါတၢ်ဘၣ်, နမၤန့ၣ်တဲမ့ၢ်န့ၢ်ဒုး, နကိးတဲမ့ၢ်န့ၢ်ခီဒုး တၢ်ဆူးတၢ်ဆါကဘျါလီၤ. ဒီးကပၢ်တန့ၢ်ဒီး ပမ့ၢ်ကိးဒုးကဘၣ်န့ၢ်ဝဲဒၣ်, နအဲၣ်ဒိးအဖိလဲၣ် နအိၣ်လီၤနၤ, မ့ၢ်နအဲၣ်ဒိးန့ၢ် ပာ်ကဲနဝဲလဲၣ်, တအဲၣ်ဒိးအိၣ်ဒီးအီၤန့ၢ်ဒီးအီၤကိၤသးလီၤ. နမ့ၢ်တၢ်ကီပစီၤပၤသးကလီၤ, ဖိၣ်ဃဲဆၢဃဲကဒီးစီၤပၤတကဲဝဲလီၤ. စီၤပၤတဝဲ အိၣ်ခိးကနၣ်ကဒံတဝဲ, တဲကွၢ်ဃုန့ၣ် ပှၤခွါလၢအဂ့ၤန့ၣ်ဝဲန့ၣ်ဒံး နပဖိသီၣ်ဘၣ်န့ၣ်မး, စီၤပၤန့ၣ်မၤမိၢ်မၤပှဲၤကဒီး, နဖိ နဖိခါလုၢ်က့ၤ, ပတဲကီၢ်ပှၤသးခွါပှၤကူၣ်သ့တထံတကီၢ် ပှၤကၠီၤပှၤခွါလၢအဒိၣ်အစိဂ့ၤဂ့ၤန့ၣ် ဟဲကိးဂၤဒဲး မၤလၢသဲဖိမုၣ်ဘၣ်သးသဲကဖျီဃုာ်လီၤ. အနမ့ၢ်န့ၣ် ခွါဘၣ်, နသူၣ်သးပှၤနဟဲပှၤနဖိသးခွါကယဲၢ်သးဂ့ၤန့ၣ်ဂ့ၤ ကတီၤတီၤထူးတီၤလီၤယွဲ, ဟဲထီၣ်စဲးခိၣ်န့ၣ် တဂၤဝံၤတဂၤ တဂၤဝံၤတဂၤ တဂၤ နပှၤမုၣ်ဖိနကွၢ်ဘိးနီတဂၤဘၣ်ရှဲရှဲလၢ ကနၣ်ဘၣ် ကွၢ်ဘိးပသွါ မိၢ်ပှဲၤန့ၣ်နဘီဒုး, မၤဘီနုၤသီနဘီ ယဲၢ်သီဃု ယဲၢ်သီဃုသီကံ နဘီဒုး, ဖိမုၣ်တကနၣ်ဘၣ်တမိၢ်တဝၢ်ဘၣ်, နဘီပၢ်မၤတဘၣ်လၢၤဘၣ်, အဘၣ်ဒ်န့ၣ် နအဲၣ်ဒိးမနုၤလဲၣ်, အဲၣ်ဒိးထံၣ်ဒီးဖိၣ်ဃဲတဂၤန့ၣ်လီၤ, နအဲၣ်ဒိးန့ၢ်ဘၣ်ဒီးဖိၣ်ဃဲတဂၤန့ၣ်လီၤ. အမၤဘၣ်ဘၣ်လီၤ ပျဲၢ်ပျၢ်လီၤ အပၢ်ပျၢ်နၤပျဲၢ်မ့ၢ်လၢအိၣ်ဖိၣ်ဃဲ, ဖိၣ်ဃဲဟဲကဒီး ထီၣ်လၢကဲခိၣ်ဒီး ဖိၣ်ဃဲဒ့ပျၢ်ကဒီးတၢ်သးဝံၣ်, ဒ့တူၢ်တီတဲဝဲဖျုးချံ, ထိၣ်ကလဲၤဖးနံၤကမှံ, စီၤစ့ဖိအမဲာ်ဘျီလံ, ဘၣ်ဆၣ်နံၤကမှံထီၣ်ဒံး, စ့ငဲစ့ငဲဖျိးသး, ယၤယံလၢလၢယၤဖံဆီ, စ့ငဲန့ၣ်ဖျိးသး, စ့ငဲဖျိးသး, စီၤစ့လီၤပျၢ်ဘ့, ထိၣ်ကလဲၤလီၤအီၣ်ဘု, နဘီဃီန့ၣ် နီၢ်ဘၣ်မုၣ်ဖိအသူၣ်ခုသးခု သူၣ်ခုသးညါဘီဃီန့ၣ်, နဘီန့ၣ် တဲန့ၣ်တဘီန့ၣ် အသူၣ်ခုသးခုဂ့ၤဂ့ၤဘီ နဘီမၤဘၣ်လၢၤဘၣ်နဘီ, မိၢ်ပှဲၤဒီး မ့ၢ်သးဘၣ်ဒီးမိၢ်ပှဲၤဒီး နဘီ, ဘၣ်မၤဘၣ်လၢၤဘၣ်နဘီ, အဘၣ်, ဝံၤဒီးဖိၣ်ဃဲကဲ, ကွၢ်က့ၤဒီး ဖိမုၣ်တဒါန့ၣ် အီၣ်မ့ၢ်ထံလၢၤဘၣ်, အမၤဘၣ်လၢၤဘၣ် အဘၣ်တန့ၣ်န့ၣ် ခဲအံၤန့ၣ်ဒိးယလဲၣ် ဖိမုၣ်တဒါ ခဲဒိး အိၣ်ဒီးဖိၣ်ဃဲန့ၣ်န့ၣ် ဘိးဘိးတံၢ်တံၢ်လီၤ, သဲအိၣ်အဲၣ်ဒိးအိၣ်ဃုာ်ဒီးလီၤ တဲဝဲ, တမ့ၢ်တမၤလၢသဲဝဲဒုး သဲတၢ်အိၣ်မူတဂ့ၤဒီးဘၣ် တဲဝဲ, အန့ၣ်ဘီန့ၣ် အန့ၣ်ဘီန့ၣ် ဆဲးလဲၤဆဲးလဲၤကလီၤ တဘီန့ၣ်, ဆဲးလဲၤဆဲးလဲၤ ဖိၣ်ဃဲန့ၣ်အဖံန့ၣ် တဲဝဲခဲအံၤန့ၣ် တဲဝဲ, သဲကတ့ဃုာ်ပျီဃုာ်သဲပိာ်မုၣ်လၢနလံၤလီၤ တဲဝဲခဲအံၤန့ၣ်, နလံၤကအဲၣ်ဂၤ ကးတဘီ တဲဝဲ, အဲၣ်ဒိးတဲဖိမုၣ်ဂၤ တဲဝဲ, အန့ၣ်ဘီ ကပၤ ဆဲးလဲၤဆဲးလဲၤဒီး နဘီအဖံန့ၣ်အၢၣ်လီၤလီၤ, အဖံန့ၣ်သံကွၢ်ဖိၣ်ဃဲန့ၣ်, နကွၢ်ဖိမုၣ်သဒါန့ၣ်အဲၣ်ဝဲ နစ့ၢ်ကီး, ဒီးဖိၣ်ဃဲတဲန့ၣ် တၢ်ဒိးကလိာ်ကပၤ အတၢ်ဘၣ်သးဒ်ဒီး ပကဘၣ်တူၢ်လိာ်လီၤ တဲဝဲ, အန့ၣ်ဘီကပၤနၢ်ဟူဒီး အဖံတဲန့ၣ် ကပၤန့ၣ် တဲလံတူၢ်လိာ်လီၤ တဲဝဲ, အန့ၣ်ဘီန့ၣ် ကပၤဆဲးလဲၤဆဲးလဲၤလီၤ, ဘၣ်နုၤနံၤထီၣ်ကတ့ကပၤဝဲလီၤ အဘီနုၤနံၤနံၤတထီၣ်ဘးဒီး နဘီ ကဘၣ်တၢ်လီၤတၢ်မုာ်တၢ်ပှဲၤကလီၤ, နဘီန့ၣ် တ့ဃုာ်ပျီဃုာ်အဖိမုၣ်လၢဖိၣ်ဃဲန့ၣ်လီၤ, တ့ဃုာ်ပျီဃုာ်ပှဲၤယဲၢ်နွံနံၤတနံၤန့ၣ်တဲဝဲ, နဘီန့ၣ်န့ၣ် တ့ပျီဝဲဝံၤလီၤ နဘီန့ၣ် ဖိၣ်ဃဲလီၤအိၣ်ဒီးကပၤဒီးအိၣ်ဖဲအီၤမၤအီၤက့ၤဒီး ကပၤဒီးထီၣ်ဖိနိလံၤဒီးဝဲ ကိးက့ၤဒီးအဖံဝံၤန့ၣ်ဒီး အနဘီန့ၣ်ဒီး အိၣ်မုာ်ဆိးပှဲၤကတၢၢ်တနံၤ